ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်အဆိကတၢၢ်န့ၣ် စံးဘျုးယွၤလၢဟ့ၣ်ဒံးပှၤတၢ်အမူအသါ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကစးထီၣ်ဘၣ်ပမုၢ်နံၤအသီတနံၤလၢအီၤ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢ ပကဘူၣ်ထီၣ်ဘါထီၣ်ဘၣ်ယွၤ, ပကရ့ဒီးအီၤလၢဆၢကတီၢ်ဒီးနၣ်ရံၣ်အံၤအဃိန့ၣ်လီၤ. ဆၢဂ့ၤဆၢဝါဘၣ် မိၢ်ပၢ်ဒီပုၢ်ဝဲၢ်သရၣ်သမါ ကိးဒံနီၢ်ဂၤဒဲး, မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် မ်ကလီၤဘၣ်လၢသုတၢ်အိၣ်မူလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်လီၤ. မုၢ်ဂီၤဒီးနၣ်ရံၣ်အံၤ ယဃုထၢထီၣ်လံာ်စီဆှံတတီၤ ဒီးယအဲၣ်ဒိးဖးဖျါထီၣ်က့ၤန့ၣ်လီၤ. ဖျါဖဲအ့းဖ့းစူးအဆၢဒိၣ် 1 အဆၢဖိ 21 တုၤလၢ 23, အ့းဖ့းစူးအဆၢဒိၣ် 1 အဆၢဖိ 21 တုၤလၢ 23, လၢတၢ်အခိၣ်, ဒီးတၢ်အဒိၣ်အထီ, ဒီးတၢ်ကဲကစၢ်, ဒီးကယဲၢ်တၢ်မံၤလၢတၢ်ကိးဝဲထဲအအံၤတဃၣ်ဧိၤတမ့ၢ်ဘၣ်, မ့ၢ်ခဲကိာ်တဃၣ်စ့ၢ်ကီးအဖီခိၣ်, ဒီးပာ်တၢ်ခဲလၢာ်လၢအခီၣ်အဖီလာ်, ဒီးဒုးကဲအီၤလၢတၢ်ခဲလၢာ်အခိၣ်, လၢတၢ်အိၣ်ဖှိၣ်လၢအမ့ၢ်အနီၢ်ခိအဂီၢ်, ပှၤလၢအမၤပှဲၤထီၣ်တၢ်ခဲလၢာ် လၢတၢ်ခဲလၢာ်တဂၤအတၢ်လၢတၢ်ပှဲၤလီၤ. လံာ်စီဆှံတတီၤအံၤ တုၤမ့ၢ်ပနၢ်ဟူအီၤ ပဖးအီၤကဒဲးန့ၣ် အခီပညီသ့ၣ်တဖၣ်န့ၣ် မ့ၢ်ဒိၣ်ဝဲယိာ်ဝဲ ပနၢ်တပၢၢ်ဒုခဲလၢာ်ဘၣ်. ဘၣ်ဆၣ်ဒီး ဒ်ကစၢ်ယွၤထိးဘၣ်အသး, ဒီးဒ်အသးအတၢ်ဆိကမိၣ်အသိးန့ၣ်ဒီး ယပာ်လီၤဝဲဒၣ် တၢ်အခိၣ်တီန့ၣ်မ့ၢ်ဝဲဒၣ် ပာ်ယွၤလၢတၢ်လီၢ်အဘၣ်, ပာ်ယွၤလၢတၢ်လီၢ်အဘၣ်န့ၣ်လီၤ. ပဝဲဟံၣ်ဖိဃီဖိန့ၣ် ဂီၤခီဂီၤခီန့ၣ် ဒီပြဲၢ်ဝံၤ တုၤမ့ၢ်ဒီပြဲၢ်ဝံၤအဆၢကတီၢ်န့ၣ် ပအိၣ်ဒီးဟံၣ်ဖိဃီဖိတၢ်ဘူၣ်တၢ်ဘါ, မ့ၢ်ဝံၤမး ပစးထီၣ်မၤတၢ်ဖံးတၢ်မၤအဂုၤအဂၤ, တၢ်မၤလၢပကမၤအဂုၤအဂၤသ့ၣ်တဖၣ်လီၤ. ပသ့ၣ်ညါ ဂီၤခီဒီပြဲၢ်မ့ၢ်ဝံၤန့ၣ် ပကဘၣ်ဘူၣ်ထီၣ်ဘါထီၣ်ယွၤအသီတဘျီ ဒ်အမ့ၢ်ဟံၣ်ဖိဃီဖိတၢ်ဘူၣ်တၢ်ဘါ, မ့ၢ်ဝံၤမး ပကဘၣ်စးထီၣ်မၤတၢ်ဖံးတၢ်မၤအဂုၤအဂၤ, ဘၣ်ဆၣ်တဘျီဘျီန့ၣ် ပသးန့ၣ် ပသးပူၤန့ၣ် ပသ့ၣ်ညါ တၢ်လၢပကဘၣ်မၤအဆိကတၢၢ်န့ၣ် တၢ်မနုၤန့ၣ် ပသ့ၣ်ညါ, ဘၣ်ဆၣ် ပခီၣ်န့ၣ်တဘျီဘျီတုၤလီၤလၢတၢ်အီၣ်မ့ၤအလီၢ်, ဒီးပသးန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ no worship, no breakfast, no worship, no breakfast အဃိန့ၣ်ဒီး ကိးဆၢကတီၢ်ဒဲးန့ၣ် ပဘၣ်ဒုးသ့ၣ်နီၣ်ထီၣ်လိာ်ပသးလၢ no worship, no breakfast အဃိန့ၣ်ဒီး ပှၤကညီအတၢ်အိၣ်မူအိၣ်ဂဲၤအါတက့ၢ်လၢမုၢ်မဆါတနံၤအံၤန့ၣ် တုၤမုၢ်ဆ့ၣ်ထီၣ် ပပၢၢ်ထီၣ်လံန့ၣ် ပဂုာ်ဖံးဂုာ်မၤ တၢ်လၢပကဘၣ်မၤ, ပကဘၣ်လဲၤ, ပကဘၣ်က့ၤ, ပကဘၣ်ဖီအီၣ်တ့အီၣ်, ပကဘၣ်မၤလိမၤဒိး တၢ်ဒီတနံၤန့ၣ် ပဝ့ၤဝီၤတဲာ်တီၤဒၣ်လၢတၢ်အလီၢ်အလီၢ်ဒၣ်ဝဲ, အံၤမ့ၢ်ပတၢ်လဲၤခီဖျိလၢတနံၤအဂီၢ်လီၤ. တဘျီဘျီပသူၣ်ပ့ၤနီၣ်သးပ့ၤနီၣ် ကစၢ်ယွၤ, ဒီးကစၢ်ယွၤန့ၣ် ပပာ်အီၤလၢတၢ်လီၢ်မနုၤလဲၣ်န့ၣ် ပတသ့ၣ်ညါလီၤတံၢ်လီၤဆဲးလၢၤဘၣ်. အဃိန့ၣ်ဒီးတဂီၤအံၤ ပကဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးပကမၤလိသကိးကစၢ်ကလုၢ်ကထါန့ၣ် ယနီၤဖးထီၣ်ဝဲဒၣ် တၢ်ဂ့ၢ်ဖိခံမံၤန့ၣ်လီၤ. တၢ်ဂ့ၢ်အခီၣ်ထံးတမံၤန့ၣ် မ့ၢ်ဝဲဒၣ် ပာ်ယွၤလၢတၢ်လီၢ်အဘၣ်လၢတၢ်အိၣ်မူခဲအံၤအဂီၢ်န့ၣ်တက့ၢ်. ပာ်ယွၤလၢတၢ်လီၢ်အဘၣ်လၢတၢ်အိၣ်မူခဲအံၤအဂီၢ်န့ၣ်တက့ၢ်. စံးထီၣ်ပတြၢၤအဆၢဒိၣ် 16 အဆၢဖိ 8 တုၤလၢ 9 ပာ်ဖျါထီၣ်ဝဲဒၣ်လၢ ယပာ်လီၤယွၤလၢယမဲာ်ညါတထံဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. မၤသးဒ်န့ၣ်ဒီး ယသူၣ်ခုသးခု ဒီးယလါကပီၤသူၣ်ဖှံသးညီလီၤ. ယဖံးယညၣ်စ့ၢ်ကီး ကအိၣ်ကဆိးလၢတၢ်မုၢ်လၢ်အပူၤလီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ပာ်ယွၤလၢတၢ်လီၢ်အဘၣ်န့ၣ် မ့ၢ်ကျဲတဘိလၢအဟဲစိာ်န့ၢ်ပှၤတၢ်ဆိၣ်ဂ့ၤ လၢအမ့ၢ်တၢ်သူၣ်ခုသးခု တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. ယွၤမ့ၢ်ပသးသမူအဂံၢ်အဘါလီၤ. ပလိၣ်ဘၣ်တၢ်ဂံၢ်တၢ်ဘါလၢယွၤအဃိန့ၣ် ပကဘၣ်ပာ်လီၤ ပကဘၣ်ပာ်ဝဲဒၣ်ယွၤလၢတၢ်လီၢ်အဘၣ် လၢပတၢ်အိၣ်မူအတၢ်လဲၤအပူၤန့ၣ်လီၤ. ဒ်ဝံယၡါယၤအဆၢဒိၣ် 40 အဆၢဖိ 31 စံးဘၣ်ပှၤအသိး, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. အဃိန့ၣ်ဒီးပတၢ်မုၢ်လၢ်အဒိၣ်ကတၢၢ်န့ၣ်မ့ၢ်ဒၣ်ယွၤလီၤ. ပတၢ်ပာ်သူၣ်ပာ်သး, ပတၢ်ဆိကမိၣ်, ပတၢ်ကဲပဝး, ပတၢ်ထံၣ်သ့ၣ်ညါနၢ်ပၢၢ်, ဒီးပတၢ်ကူၣ်သ့သ့ၣ်တဖၣ်အံၤ ကမ့ၢ်တၢ်လၢအထီၣ်ဘး ဒ်သိးယွၤအတၢ်ဘၣ်အသး, ယွၤအတၢ်တိာ်ပာ်ကသ့ကန့ၢ်အဂီၢ်န့ၣ် ပကဘၣ်ပာ်ယွၤလၢတၢ်လီၢ်အဘၣ်လၢကနဲၣ်ပကျဲအဂီၢ်န့ၣ်လီၤ. ပမ့ၢ်တပျဲလၢအနဲၣ်ပကျဲဘၣ်ဒီး လၢပတၢ်အိၣ်မူအတၢ်လဲၤအပူၤန့ၣ် ပကဘၣ်သဂၢၢ်ဒီးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အကလုာ်ကလုာ်, တၢ်မၤတံာ်တာ်လဲၤကျဲအါဘိ, ဒီးတၢ်လၢပမၤအီၤတမံၤလၢ်လၢ်စ့ၢ်ကီး ဟ့ၣ်ပှၤတၢ်ဘျုးတၢ်ဖှိၣ်, ဟ့ၣ်ပှၤတၢ်သူၣ်မံသးမံတသ့ဘၣ်. အဃိန့ၣ်ဒီးပကထံၣ်ဘၣ်ဖဲ 2 မိၤၡ့ အဆၢဒိၣ် 2 အပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ယွၤတိာ်ပာ်အီၤလၢ အဝဲသ့ၣ်တဖၣ်အဂီၢ် ဒ်သိးကထူၣ်ဖျဲးထီၣ်ကွံာ်လၢ ကူၣ်အလီၢ်, ဒီးကဒိးန့ၢ်ဘၣ်က့ၤတၢ်န့ၢ်သါလၢအမ့ၢ်ကီၢ်တၢ်စံးပာ်လီၤန့ၣ် ယွၤထုးထီၣ်ကွံာ်အဝဲသ့ၣ်တဖၣ် ခီဖျိစီၤမိၤၡ့, ဒီးဆှၢအဝဲသ့ၣ်တဖၣ်လၢပှၤမုၣ်ကနၢလီၤ. လၢမုၢ်ဆါန့ၣ် ယွၤဒုးနဲၣ်အဝဲသ့ၣ်တဖၣ် ခီဖျိတၢ်အၢၣ်ထူၣ်သ့ၣ်တဖၣ်, လၢမုၢ်နၤန့ၣ် လၢမ့ၣ်အူထူၣ်သ့ၣ်တဖၣ်, ဘၣ်ဆၣ်ဒီး မ့ၢ်ပှၤသ့ၣ်တဖၣ်လၢအထီဒါယွၤ, ခီဖျိအတၢ်ကတိၤ, ခီဖျိတၢ်မၤ, ခီဖျိအတၢ်ပာ်သးအတၢ်ဆိကမိၣ်သ့ၣ်တဖၣ်အဃိန့ၣ်ဒီး ယွၤအဒုးလဲၤတရံးက့ၤအဝဲသ့ၣ်တဖၣ်လၢမုၢ်ကနၢအံၤ ကယံာ်ဝဲဒၣ်နံၣ် 40 ညါန့ၣ်လီၤ. အဃိန့ၣ်ဒီး ဒ်သိးပတၢ်အိၣ်မူအတၢ်လဲၤကျဲအံၤန့ၣ် ပကဘၣ် ပကလဲၤဘၣ်ဒ်ယွၤနဲၣ်ပှၤအသိး, ဒီးပကလဲၤခီဖျိမၤနၢၤကွံာ်က့ၤ မ့ၢ်တၢ်ကွၢ်ဆၢၣ်မဲာ်အကလုာ်ကလုာ် ကသ့ကန့ၢ်အဂီၢ်န့ၣ် မ်ပကပာ်ယွၤလၢတၢ်လီၢ်အဘၣ်န့ၣ်တက့ၢ်. မ်ပကပာ်ယွၤလၢတၢ်လီၢ်အဘၣ်န့ၣ်တက့ၢ်. ဒီးတၢ်ဂ့ၢ်ခံမံၤတမံၤန့ၣ် ပာ်ယွၤလၢတၢ်လီၢ်အဘၣ် လၢတၢ်အိၣ်မူခဲကိာ်တဃၣ်အဂီၢ်န့ၣ်တက့ၢ်. ပာ်ယွၤလၢတၢ်လီၢ်အဘၣ်လၢတၢ်အိၣ်မူခဲကိာ်တဃၣ်အဂီၢ်န့ၣ်တက့ၢ်. မးသဲအဆၢဒိၣ် 10 ပူၤန့ၣ် ကထံၣ်ဘၣ်ဝဲဒၣ် ကစၢ်ခရံာ်ဟ့ၣ်တၢ်ကတိၤဒိဘၣ်ဃးဒီးပှၤထူးပှၤတီၤတဂၤအဂ့ၢ်န့ၣ်လီၤ. ပှၤထူးပှၤတီၤတဂၤအံၤန့ၣ် အစုလီၢ်ခီၣ်ခိၣ်အိၣ်ဝဲဒၣ်အါမး, ဒီးမ့ၢ်ဝဲဒၣ်ပှၤသ့လံာ်ပဒိၣ်တဂၤ, ဒီးမ့ၢ်စ့ၢ်ကီးပှၤဖိသၣ်ခွါတဂၤလီၤ. အဝဲအဲၣ်ဒိးသ့ၣ်ညါဝဲဒၣ်တၢ်ဘၣ်ဃးဒီးသူၣ်ဂ့ၢ်သးကျိၤ, ဖဲထံၣ်ဘၣ်ဝဲဒၣ်ကစၢ်ခရံာ်န့ၣ် အဝဲလဲၤဃ့ၢ်ဆူကစၢ်ခရံာ်အအိၣ်ဒီးသံကွၢ်ဝဲဒၣ်ကစၢ်ခရံာ်. ပကထံၣ်ဘၣ်ဖဲ မၢ်ကူးအဆၢဒိၣ် 10 အဆၢဖိ 17, မၢ်ကူးအဆၢဒိၣ် 10 အဆၢဖိ 17 န့ၣ်, သရၣ်လၢအဂ့ၢ်ဧၢ, ဒ်သိးယကန့ၢ်ဘၣ်သါတၢ်မူအထူအယိာ်ဒီး ယဘၣ်မၤတၢ်မနုၤတမံၤလဲၣ်. ဒ်သိးယကန့ၢ်ဘၣ်သါတၢ်မူအထူအယိာ်ဒီး ယကဘၣ်မၤမနုၤတမံၤလဲၣ်. တၢ်သံကွၢ်ထဲတဘီအံၤန့ၣ် ကစၢ်ခရံာ်စံးဆၢက့ၤအီၤလၢ တၢ်စံးဆၢသၢဘီန့ၣ်လီၤ. တၢ်စံးဆၢအခီၣ်ထံးတဘီန့ၣ် ကစၢ်ခရံာ်က့ၤစံးဆၢအီၤဒ်လဲၣ်န့ၣ် ပကထံၣ်ဘၣ်အီၤဖဲ မၢ်ကူးအဆၢဒိၣ် 10 အဆၢဖိ 18 န့ၣ်, ပှၤအဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. ပှၤအဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. စံးထီၣ်ပတြၢၤယုၢ် အဆၢဒိၣ် 100 အဆၢဖိ 5 ပာ်ဖျါဝဲအသိးန့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်န့ၣ်လီၤ. ဒ်န့ၣ်အသိးတၢ်စံးဆၢခံဘီတဘီလၢကစၢ်ခရံာ်စံးဆၢက့ၤအီၤန့ၣ် ပထံၣ်ဘၣ်ကဒီးဖဲမၢ်ကူးအဆၢဒိၣ် 10 အဆၢဖိ 19, တိၢ်န့ၢ်တၢ်မၤလိာ်သ့ၣ်တဖၣ်, တိၢ်န့ၢ်တၢ်မၤလိာ်သ့ၣ်တဖၣ်လၢအမ့ၢ် မၤသံပှၤကညီတဂ့ၤ, အဲၣ်ဘၢမါအၢဘၢဝါတဂ့ၤ, ဃုာ်တၢ်တဂ့ၤ, အူနသးကဘျံးကဘျၣ်တဂ့ၤ, လီအီၣ်ပှၤတၢ်တဂ့ၤ, ယူးယီၣ်နမိၢ်ဒီးနပၢ်တက့ၢ်. ဒီးမ့မ့ၢ်လၢတၢ်စံးဆၢအကတၢၢ်တဘီန့ၣ် ဖျါဝဲဖဲမၢ်ကူးအဆၢဒိၣ် 10 အဆၢဖိ 21, မၢ်ကူးအဆၢဒိၣ် 10 အဆၢဖိ 21 န့ၣ်လီၤ. လဲၤဆါလီၤကွံာ်နစုလီၢ်ခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးနတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးပိာ်ယခံတက့ၢ်. လဲၤဆါလီၤကွံာ်နစုလီၢ်ခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးနတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးပိာ်ယခံတက့ၢ်. တၢ်အံၤမ့ၢ်ဝဲဒၣ်ကစၢ်ခရံာ်အတၢ်စံးဆၢက့ၤ ပှၤထူးပှၤတီၤတဂၤအံၤအတၢ်သံကွၢ်ထဲတဘီန့ၣ်လီၤ. မၤကူးဆၢဒိၣ် 10 ပာ်ဖျါဝဲဒၣ်အသိးန့ၣ်ဒီး, ပှၤထူးပှၤတီၤတဂၤအံၤန့ၣ် လူၤပိာ်မၤထွဲ ဒ်ဒီးဒိးန့ၢ်အတၢ်သိၣ်တၢ်သီသ့ၣ်တဖၣ်, ဘၣ်ဆၣ်အသးတမံဒံးဝဲလၢတၢ်လၢအိၣ်ဒီးအီၤဘၣ်. အတၢ်အိၣ်မူတၢ်ကွၢ်စိတလဲၤထီၣ်ပှဲၤထီၣ်ဒံးဘၣ်အဃိန့ၣ်ဒီး, အဝဲဟဲဃ့ဒၣ်တၢ်ဟ့ၣ်ကူၣ်ဆူကစၢ်ခရံာ်အအိၣ်လီၤ. ဖဲန့ၣ်ကစၢ်ခရံာ်ဒုးနဲၣ်ဖျါထီၣ်ဝဲဒၣ်အတၢ်အၢအက့ၢ်အဂီၤတမံၤလၢအအိၣ်လၢအပူၤန့ၣ်, လၢအဝဲကဘၣ်ဟ့ၣ်ခီဟ့ၣ်နီၤလီၤအတၢ်ထူးတၢ်တီၤသ့ၣ်တဖၣ် ဆူပှၤဖှီၣ်ဖိယာ်ဖိအဆၢကတီၢ်န့ၣ်, သ့ၣ်ညါဝဲတၢ်အံၤမ့ၢ်တၢ်မၤလၢအဂ့ၤလီၤ. တၢ်မၤလၢအပှဲၤဒီးတၢ်ကူၣ်သ့လီၤ. ဘၣ်ဆၣ်အဝဲမၤဝဲတကဲဘၣ်. အတၢ်ထူးတၢ်တီၤသ့ၣ်တဖၣ် လီန့ၢ်အီၤဒုဒၣ်လဲာ် အတၢ်မိၣ်န့ၢ်သးလီ မူခိၣ်ဘီမုၢ်တၢ်မူအထူအယိာ်ဒၣ်လဲာ် ဟါမၢ်ကွံာ်ဝဲဒၣ်န့ၣ်လီၤ. မၤဝဲဒ်ကစၢ်ခရံာ်အတၢ်ဟ့ၣ်ကူၣ်အီၤအသိးတကဲဘၣ်အဃိန့ၣ်ဒီး, အတၢ်သးအုးန့ၣ်ဖျါထီၣ်လၢအမဲာ်, ဒီးအမဲာ်လီၤသပှၢ်, ဒီးက့ၤထွးလီၤက့ၤဝဲဒၣ်န့ၣ်လီၤ. တအဲၣ်ဒိးနၢ်ဟူအါထီၣ်လၢကစၢ်ခရံာ်အတၢ်ဟ့ၣ်ကူၣ်လၢၤဘၣ်. အဃိန့ၣ်ဒီး တုၤမ့ၢ်ပှၤထူးပှၤတီၤတဂၤအံၤန့ၣ် ဟးထီၣ်ဝံၤအဆၢကတီၢ်န့ၣ် ကစၢ်ခရံာ်ဟ့ၣ်ပလီၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်, ပကထံၣ်ဘၣ်ကဒီးဖဲလူၤကၣ်အဆၢဒိၣ် 18 အဆၢဖိ 24 ပူၤန့ၣ်, ပှၤအထူးအတီၤလဲၤနုာ်ဆူယွၤအဘီအမုၢ်ပူၤကီစံးဒိၣ်လဲၣ်. အဂ့ၢ်ဒ်အံၤ, ကိၣ်လးအူတဒု ဝၣ်ဖျိထးအမဲာ်ခံန့ၣ် ညီနုၢ်ပှၤအထူးအတီၤတဂၤလဲၤနုာ်ဆူမူခိၣ်ဘီမုၢ်အပူၤတက့ၢ်လီၤ. ပသ့ၣ်ညါလီၤ ထးအမဲာ်ခံန့ၣ် ဆံးဆံးဖိ, ဒီးကိၣ်လးအူအနီၢ်ကစၢ်ဖးဒိၣ်န့ၣ် ပသ့ၣ်ညါလီၤ. တၢ်ခံမံၤန့ၣ် ဝၣ်ဖျိထးအမဲာ်ချံ တန့ၢ်လ့တက့ၢ်ဘၣ်. အဃိန့ၣ်ဒီး တၢ်မုၢ်လၢ်တအိၣ်လၢပှၤအထူးအတီၤတဂၤအံၤ ကလဲၤနုာ်ဆူအဘီအမုၢ်ပူၤဘၣ်. ပမ့ၢ်ကွၢ်ဖဲ 1 တံၤမသ့း ဆၢဒိၣ် 6 အဆၢဖိ 9 တုၤလၢ 10 အပူၤန့ၣ် ပာ်ဖျါထီၣ်ဝဲဒၣ်လၢ မ့မ့ၢ်ပှၤလၢအသးကကဲပှၤထူးပှၤတီၤတဖၣ်န့ၣ် လီၤဘၣ်လၢတၢ်လ့ပစီ ဒီးတၢ်ပျံၤအသဝီ ဒီးတၢ်သးကွံတၢ်အါမံၤလၢအတဂ့ၤဘၣ်ဒီး မၤအၢတၢ်လီၤ. အဝဲန့ၣ်မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤ ဒီးတၢ်ဟးမုၢ်ဟါမၢ်အပူၤလီၤ. အဂ့ၢ်ဒ်အံၤ, တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဝဲန့ၣ် ပှၤတနီၤနီၤဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ်, ဒီးဆဲးဖျိးအသးလၢတၢ်ကိၢ်တၢ်ဂီၤအါမံၤလီၤ. အဃိန့ၣ်ဒီး ကျိၣ်စ့လၢပလိၣ်ဘၣ်အီၤတနံၤဘၣ်တနံၤအဂီၢ်န့ၣ် ကစၢ်ယွၤသ့ၣ်ညါဝဲဒၣ်လီၤ. မၢပဃ့တၢ်လၢတနံၤဘၣ်တနံၤအဂီၢ်, တနံၤအဂီၢ်တနံၤအဂီၢ်လီၤ. ဒ်ခံမိၤၡ့အဆၢဒိၣ် 14 အပူၤအသိးန့ၣ်ဒီး, ယွၤဟ့ၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢကိၣ်မၤနၤ, ဒီးမၢအထၢဖှိၣ်ဝဲဒၣ်တနံၤအဂီၢ်တနံၤအဂီၢ် လၢ 5 သီအတီၢ်ပူၤလီၤ. 6 သီတသီန့ၣ် ကိၣ်န့ၣ် အိၣ်အါန့ၢ်ဒံးနံၣ်အဂၤ, ဒီးပှၤအံၣ်စရ့လးဖိသ့ၣ်တဖၣ် ဘၣ်ထၢဖှိၣ်တုၤအလၢဝဲလီၢ်ဝဲ ဃုာ်ဒီးမုၢ်အိၣ်ဘှံးနံၤအဂီၢ်န့ၣ်လီၤ. အဃိန့ၣ်ဒီးတၢ်အံၤလီၣ်ဖျါထီၣ်ဝဲဒၣ် ကစၢ်ခရံာ်အတၢ်အံးထွဲကွၢ်ထွဲပှၤလီၤတံၢ်လီၤဆဲး လၢဝဲပှဲၤဝဲမးအဂ့ၢ်န့ၣ်လီၤ. ပဝဲတခီလိၣ်ဒၣ်ထဲလၢ မ်ပသုတသးကွံတၢ်အါအါန့ၣ်တဂ့ၤန့ၣ်လီၤ. အဃိန့ၣ်ဒီးလီၢ်ခံကတၢၢ်န့ၣ် သးအိၣ်ဒုးသ့ၣ်နီၣ်ထီၣ်လိာ်ပသး, သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢလံာ်စီဆှံတဆၢလၢအမ့ၢ် ဖံလံးပံးအဆၢဒိၣ် 3 အဆၢဖိ 19, ဖံလံးပံးအဆၢဒိၣ် 3 အဆၢဖိ 19 ပာ်ဖျါထီၣ်ဝဲဒၣ်အသိးန့ၣ်ဒီး, အဝဲသ့ၣ်အကတၢၢ်မ့ၢ်တၢ်ဟးဂီၤ, အကစၢ်န့ၣ်မ့ၢ်အဟၢဖၢ, ဒီးတၢ်လၢအဂ့ၤမဲာ်ဆှး ပာ်ဝဲလၢအလၤကပီၤအသးအိၣ်ဟီၣ်ခိၣ်အတၢ်လီၤ. အဝဲသ့ၣ်အကတၢၢ်မ့ၢ်တၢ်ဟးဂီၤ, အကစၢ်န့ၣ်မ့ၢ်အဟၢဖၢ, ဒီးတၢ်လၢအဂ့ၤမဲာ်ဆှး ပာ်ဝဲလၢအလၤကပီၤအသးအိၣ်ဟီၣ်ခိၣ်အတၢ်လီၤ. ဒ်တၢ်သံကွၢ် ဒ်သိးပှၤထူးတီၤတဂၤအံၤစံးဝဲဒၣ်လၢ ယကဘၣ်မၤမနုၤတမံၤလဲၣ်န့ၣ် အိၣ်ဝဲထီဘိ, အိၣ်ဝဲတစိၤဝံၤတစိၤလီၤ. ကစၢ်ခရံာ်အိၣ်ဒီးတၢ်စံးဆၢလၢပဂီၢ်ထီဘိလီၤ. ဒိၣ်ဒၣ်ထဲလၢ မ်ပသုတဟးထီၣ်လၢကစၢ်ခရံာ်အအိၣ်, ဒီးမ်ပကပာ်အီၤလၢတၢ်လီၢ်လၢအဘၣ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ဟ့ၣ်ခီနၢတဆံးတက့ၢ်လၢမုၢ်ဂီၤဒီးနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.